အါထီၣ် ယဘၣ်စးလီၤ ကိးနံၤ ယဟ့ၣ်ယၤလံ ယတအိၣ်ဒီးယၤ ယတအိၣ်မူခဲလၢာ် ဘၣ်လီၤလၢနခီၣ်ထံး ယဟ့ၣ်ယၤလံ ယတအိၣ်ဒီးယၤ ယတအိၣ်မူခဲလၢာ် ဘၣ်လီၤလၢနခီၣ်ထံး ယံၤဒီး ကဲ ဟါလၢအဂ့ၤကိးဂၤဒဲးနီၤ, ထံၣ်လိာ်ပသးလၢ ထံၣ်လိာ်သးလၢ live ပူၤဒီးတဘျီဒီး ကဲ တၢ်ဘူၣ်ထီၣ်ဘါထီၣ် ပဝဲပပှၤကညီသ့ၣ်တဖၣ် ပလီၤစၢၤလၢ ပဘူၣ်ထီၣ်ဘါထီၣ်ယွၤယိယိဖိဒီး ပဘါထီၣ်ဝဲဒၣ်ဒ်န့ၣ် ဒီးတကမၣ်ဘၣ်, ဘၣ်ဆၣ်သနာ်က့န့ၣ် တၢ်လၢတၢ်စံးထီၣ်ပတြၢၤန့ၣ် ပဖးလံာ်စံးထီၣ်ပတြၢၤဒီတဘ့ၣ်ညါန့ၣ် ပဖးလံာ်စံးထီၣ်ပတြၢၤဒီတဘ့ၣ်ညါန့ၣ် ကဲဝဲဒၣ်တၢ်စံးထီၣ်ပတြၢၤန့ၣ် အိၣ်ဒီး powerful လီၤ, အိၣ်ဒီးတၢ်စိတၢ်ကမီၤလီၤ. အဃိန့ၣ် ပဝဲသ့ၣ်တဖၣ် ပကဘၣ်မၤလိ ပကဘၣ်မၤလိပသး, ပကဘၣ်တူၢ်လိာ်ဝဲဒၣ်တၢ်စံးထီၣ်ပတြၢၤလၢတၢ်ဘူၣ်ထီၣ်ဘါထီၣ်လၢ ပှၤမၤတၢ်စံးထီၣ်ပတြၢၤန့ၣ်လီၤ. မၤ praise and worship, တၢ်လၢ praise and worship န့ၣ် မ့ၢ်ဒၣ်တၢ်လၢ အကဲဝဲဒၣ် အကဲဘျုးကဲဖှိၣ်လၢနတၢ်အိၣ်မူအပူၤ, ကဲဘျုးကဲဖှိၣ်ဝဲဒၣ်လၢပှၤသူၣ်ဘီၣ်သးစၢ်, ကဲဘျုးကဲဖှိၣ်ဝဲဒၣ်လၢ ပှၤစူၢ်က့ၤနာ်က့ၤတၢ်လီၤ. ပမ့ၢ်တၢ်ဂ့ၢ်ခိၣ်တီန့ၣ် တၢ်စံးထီၣ်ပတြၢၤလၢပကသ့ၣ်ညါတၢ်စံးထီၣ်ပတြၢၤလီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအါဂၤန့ၣ် ပတနၢ်ပၢၢ်ဘူၣ်ထီၣ်ဘါထီၣ်ယွၤဘၣ်. အဝဲန့ၣ်မ့ၢ်ဒၣ်တၢ်ဂံၢ်စၢ်လၢပတၢ်အိၣ်မူ တၢ်ဘူၣ်ထီၣ်ဘါထီၣ်တၢ်စံးထီၣ်ပတြၢၤ, တၢ်ဘူၣ်ထီၣ်ဘါထီၣ်တၢ်စံးထီၣ်ပတြၢၤန့ၣ် မ့ၢ်တၢ်လၢအဂ့ၤဒိၣ်မးလီၤ. တၢ်စံးထီၣ်ပတြၢၤဘၣ်မနုၤလဲၣ်, လၢမုၢ်မဆါတနံၤညါ ပမ့ၢ်တစံးထီၣ်ပတြၢၤ ကစၢ်ယွၤမုၣ်ကီၤလံၢ်ကစံးထီၣ်ပတြၢၤလီၤ. ပှၤလၢမိၢ်ပၢ်ဖံဖုအသးသ့ၣ်တဖၣ်လီၤစၢၤဝဲတနီၤနီၤန့ၣ် တအဲၣ်တၢ်စံးထီၣ်ပတြၢၤဘၣ်ဆၢပူၤန့ၣ်, ပှၤမ့ၢ်သးဝံၣ်ဘၣ်သးဝံၣ်တၢ်သၢပိာ်လီၤ. Oh my God, that is wrong. ယကတဲသု wrong. တၢ်စံးထီၣ်ပတြၢၤအပူၤ နမ့ၢ်မၤ ပှၤကမၤ praise and worship မးတန့ၢ်ဘၣ်ဆၢတနီၤနီၤန့ၣ် တဲဝဲလၢဘါယ့ၣ်ၡူး no. နမ့ၢ်တစံးထီၣ်ပတြၢၤကစၢ်ယွၤဘၣ်န့ၣ် မုၣ်ကီၤလံၢ်ကစံးထီၣ်ပတြၢၤလီၤ. ပသးပူၤန့ၣ် အကဲဝဲဒၣ်ဟဲခီဖျိလၢသးစီဆှံဧါ. မ့မ့ၢ်တၢ်ဟဲခီဖျိလၢသးစီဆှံန့ၣ်, သးတၢ်လၢသးစီဆှံန့ၣ် အစံးထီၣ်ပတြၢၤကစၢ်ယွၤလီၤ ဒီပုၢ်ဝဲၢ်ဧၢ. နီၢ်အ့လံၤစဘ့းဒၢထီၣ်အဖိန့ၣ် ဖဲနီၢ်မၤရံဟဲတဲထီၣ်တၢ်န့ၣ် အဟၢဖၢဖိးထီၣ်ပူလူလူပူလူလူဖဲ လူၤကၣ်ဆၢဒိၣ် 1 ပူၤန့ၣ် ဆၢဖိ 31, 30, 31, 32 န့ၣ်တဲဝဲ, ဖဲန့ၣ်နကထံၣ်ဘၣ်ဖဲန့ၣ်လီၤ. အဟိဝၤညါထိၣ်ဟူးလိၣ်ဆါညါန့ၣ် စံးထီၣ်ပတြၢၤကစၢ်ယွၤလၢအိၣ်ဒၢဟၢ အဒၢလီၢ်ပူၤလံ ဒီပုၢ်ဝဲၢ်. သးစီဆှံ မ့မ့ၢ်သးစီဆှံလီၤတံၢ်လီၤဆဲးန့ၣ်, မ့မ့ၢ်တၢ်ဟဲခီဖျိလၢသးစီဆှံလီၤတံၢ်လီၤဆဲးန့ၣ် နကစံးထီၣ်ပတြၢၤကစၢ်ယွၤလၢနမိၢ်ဒၢလီၢ်ပူၤလီၤ. ဘၣ်မနုၤလဲၣ် ကစၢ်ယွၤန့ၣ်မ့ၢ် nature လၢ ကစၢ်ယွၤမ့ၢ်န့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ကစၢ်ယွၤလၢအဲၣ်တၢ်စံးထီၣ်ပတြၢၤလီၤ ဒီပုၢ်ဝဲၢ်. ကစၢ်ယွၤန့ၣ်မ့ၢ်ကစၢ်ယွၤလၢအဲၣ်တၢ်စံးထီၣ်ပတြၢၤလီၤ ဒီပုၢ်ဝဲၢ်. ဟါလ့လူယၤ. ပထံၣ်ဘၣ် စီၤယိၤဟၣ်ဒၢထီၣ်အမိၢ်ဒၢထီၣ်န့ၣ်, အဒၢထီၣ်န့ၣ် အကဲထီၣ်ကစၢ်ယွၤအခ့အပှၤ အဝဲဒၢထီၣ်လၢသးစီဆှံလီၤ. အဝဲဒၢထီၣ်လၢသးစီဆှံအဃိန့ၣ် နီၢ်မၤရံ ဟဲတဲတၢ်ဒီးဘျီဃီန့ၣ် ငွဲၣ်လိၣ်ထီၣ်လၢအဒၢ ဝဲမ့ၢ်အဟုးဖၢပူၤန့ၣ် သူၣ်ဂဲၤထီၣ်ဃိဂဲၤညါ စံးထီၣ်ပတြၢၤကစၢ်ယွၤလၢဒၢလီၢ်ပူၤလံၤလံၤလံၤ. ပမ့မ့ၢ်ပှၤတဂၤလၢအဒၢထီၣ်လၢသးစီဆှံန့ၣ် ပကအဲၣ်တၢ်စံးထီၣ်ပတြၢၤကစၢ်ယွၤလီၤ. မုၢ်မဆါတနံၤညါ တၢ်အိၣ်ဖှိၣ်ပူၤ ပဘၣ်မနုၤဃိပှၤဘၣ်ပှၤတစံးထီၣ်ပတြၢၤကစၢ်ယွၤတအဲၣ်ဘၣ်လဲၣ်. ပှၤသးဝံၣ်ခွါယၢၤ ပှၤသးဝံၣ်တၢ်တပိာ် ဝံၤလီၤဝံၤ no, သးစီဆှံမူၣ်တန့ၢ်နီတဘျီဘၣ် မ့မ့ၢ်ယၤန့ၣ် တၢ်စံးထီၣ်ပတြၢၤန့ၣ်မ့ၢ်လံာ်မ့ၢ် တၢ်စံးထီၣ်ပတြၢၤန့ၣ် အဝဲန့ၣ်လွဲၤလံ. တၢ်လီၤစၢၤလီၤသွဲၣ်န့ၣ် ဟဲလီၤ ပဟဲလီၤစၢၤလၢ တၢ်ကရၢကရိလၢပ တၢ်ဘူၣ်တၢ်ဘါ တၢ်ကရၢကရိလၢပဟဲဒိၣ်ထီၣ်လၢ Croatia ပူၤ ပဟဲဒိၣ်ထီၣ်လၢ KBC ပူၤ ဒ်န့ၣ် ပမိၢ်ပပၢ်ဘၣ်ဘါယွၤဒ်အဝဲသ့ၣ်တၢ်ရဲၣ်ကျဲၤလီၤကျဲၤလီၤဒီတစိၤ အနံၣ် 100 200 လံ အနံၣ် 100 200 န့ၣ် သုထံၣ်တၢ်လီၤလး သုမ့ၢ်တထံၣ်တၢ်လီၤလးဘၣ်န့ၣ် တၢ်ဘူၣ်ထီၣ်ဘါထီၣ်န့ၣ် အတၢ်ကမၣ်အိၣ်လံဒီပုၢ်ဝဲၢ်. ပကဘၣ်သ့ၣ်ညါလီၤပသး တၢ်စံးထီၣ်ပတြၢၤ တၢ်စံးထီၣ်ပတြၢၤန့ၣ် စီၤယိၤဟၣ်အမိၢ်ဒၢထီၣ်န့ၣ် နီၢ်အ့လံၤစဘ့းဒၢထီၣ်န့ၣ် ဒၢထီၣ်အခါန့ၣ် နီၢ်မၤရံဟဲတဲထီၣ်တၢ်န့ၣ် ဟိးထီၣ်လၢဟုဖၢပူၤန့ၣ် ကလူကလူကလူစံးထီၣ်ပတြၢၤကစၢ်ယွၤလၢန့ၣ်လံ. အၤမ့ၣ်. သုကဘၣ်တူၢ်လိာ်လီၤ ပကဘၣ်တူၢ်လိာ်လီၤ. နမ့ၢ်တတူၢ်လိာ်ဘၣ်ဒီး မုၣ်ကီၤလံၢ်ကစံးထီၣ်ပတြၢၤကစၢ်ယွၤလီၤ. ဆၢပူၤတၢ်စံးထီၣ်ပတြၢၤ မ့ၢ်တအဲၣ်ဘၣ်န့ၣ် သ့ၣ်ညါတၢ်ဝဲန့ၣ် ပှၤကိးပူၤ ပှၤမိၢ်ပၢ်ဖံဖုသရၣ်သမါတနီၤနီၤအသးပူၤန့ၣ် တမ့ၢ်လၢသးစီဆှံမၤတၢ်ဘၣ်. ခီဖျိလၢဒုၣ်ဒါမၤတၢ်လီၤ. အတၢ်လီၤစၢၤလီၤသွဲၣ်အသးမၤတၢ်လီၤ. တၢ်ကရၢကရိအသးသ့ၣ်တဖၣ်မၤတၢ်လၢလီၤလၢပူၤလီၤ. အဝဲန့ၣ် something wrong လံဒီပုၢ်ဝဲၢ်. တၢ်စံးထီၣ်ပတြၢၤပူၤန့ၣ် အိၣ်ဒီးတၢ်ယါဘျါဒီပုၢ်ဝဲၢ်. အၤမ့ၣ်. ထါစံးထီၣ်ပတြၢၤ 103 န့ၣ် ထါစံးထီၣ်ပတြၢၤ 103 န့ၣ် တၢ်စံးထီၣ်ပတြၢၤပူၤအိၣ်ဒီးတၢ်ယါဘျါဒီပုၢ်ဝဲၢ်. ဘၣ်မနုၤဃိယမၢ ပကစၢ်ယွၤမၢယတဲမးလီၤ. အၤမ့ၣ်. ပဝဲသ့ၣ်တဖၣ် ထါစံးထီၣ်ပတြၢၤ 103 န့ၣ် ယသးဧိၤစံးထီၣ်ပတြၢၤယွၤတက့ၢ်. ကယဲၢ်တၢ်အိၣ်လၢယပူၤဧိၤ စံးထီၣ်ပတြၢၤအမံၤစီဆှံတက့ၢ်. ယသးဧိၤန့ၣ် လၢသး စံးထီၣ်ပတြၢၤယွၤတက့ၢ်. ကယဲၢ်တၢ်အိၣ်လၢအပူၤ ကယဲၢ်တၢ်အိၣ်လၢနပူၤန့ၣ် နဘၣ်စံးထီၣ်ပတြၢၤ, ကယဲၢ်မ့ၢ်နဂံၢ်နဘါ, ကယဲၢ်မ့ၢ်နပှ့ၤနကလ့ နသူၣ်နသး နတၢ်ဆိကမိၣ် နတၢ်ပာ်သူၣ်ပာ်သးန့ၣ် ခဲလၢာ်န့ၣ် ကဘၣ်စံးထီၣ်ပတြၢၤကစၢ်ယွၤ. အၤမ့ၣ်. ကယဲၢ်စံးဒၣ်န့ၣ်ခဲလၢာ်လီၤဒီပုၢ်ဝဲၢ်. အဃိန့ၣ် ကယဲၢ်မ့ၢ်တၢ်ဂံၢ်တၢ်ဘါ, ပဝဲတနီၤနီၤ ပမ့ၢ်မၤပှၤမၤ praise worship လၢသးဝံၣ်တၢ်စဲးလီၤ မဲာ်တပျၢ် ဘၣ်တပျၢ် တၢ်သ့ၣ်တဖၣ်န့ၣ် တမ့ၢ်တၢ်လုၢ်လၢဟဲခီဖျိလၢယွၤဘၣ်. တၢ်တဘၣ်အသးဘၣ် ပှၤစံးထီၣ်ပတြၢၤကစၢ်ယွၤန့ၣ် အိၣ်ဒီးသူၣ်က့ၣ်သးကါ. ပှၤသးဝံၣ်စံးထီၣ်ပတြၢၤကစၢ်ယွၤ တမ့ၢ်ပှၤလဲၤဆိၣ်တၢ်, ပှၤလဲၤတီၢ်လီၤသး, ပှၤလဲၤထိလိာ်သး. တဘျီတခီၣ်န့ၣ် ပဆိကမိၣ်ယၤ, ပှၤလဲၤစံးထီၣ်ပတြၢၤကစၢ်ယွၤမးဆၢပူၤတန့ၢ်လၢၤဘၣ်, worship မးတန့ၢ်လၢၤဘၣ်. သုဆိကမိၣ်ဝဲဒၣ်, တၢ်န့ၣ်အဘၣ်ယၤ, သုဖိမုၣ်ဖိ သူၣ်ဘီၣ်သးစၢ်ခဲအံၤ အဲၣ်ဒၣ်လၢ တၢ်စံးထီၣ်ပတြၢၤန့ၣ် နဘၣ်စံးထီၣ်ပတြၢၤ, နဘၣ်ဟ့ၣ်အီၤခွဲးယာ် အၤမ့ၣ်. နဘၣ်ဟ့ၣ်အတၢ်ခွဲးတၢ်ယာ် သရိာ်ပူၤ ပှၤစံးထီၣ်ပတြၢၤကစၢ်ယွၤ မၤ worship ကွၢ်လၢစံးထီၣ်ပတြၢၤဝဲ 1 နၣ်ရံၣ်ဧါ 2 နၣ်ရံၣ်ဧါ, စံးသုဆၢထၢၣ်မ့ၢ်တကဲဆ့ၣ်နီၤ, အၤမ့ၣ်, ဆ့ၣ်နီၤဒီးသးဝံၣ်, honor ကစၢ်ယွၤ, respect ကစၢ်ယွၤ, ပတဲလၢကစၢ်ယွၤ, ပကိးမံၤလၢကစၢ်ယွၤ, ပတစိတ်ဝင်စားကစၢ်ယွၤ, ပတစိတ်ဝင်စားတၢ်စံးထီၣ်ပတြၢၤ သးသ့ၣ်တဖၣ်န့ၣ် တမ့ၢ်လၢသးစီဆှံဘၣ်. တၢ်မ့မ့ၢ်ဟဲခီဖျိလၢသးစီဆှံန့ၣ် အအဲၣ်တၢ်စံးထီၣ်ပတြၢၤလီၤ. အၤမ့ၣ်. အၤမ့ၣ်. တၢ်စံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ် တၢ်စံးထီၣ်ပတြၢၤလၢအကစၢ်ယွၤဘၣ်သးတၢ်လုၢ်န့ၣ် နကဘၣ်မ့ၢ်ပှၤတဂၤလၢအအိၣ်ဖျဲၣ်ခံစုတစု ဒီပုၢ်ဝဲၢ်. နကဘၣ်ဒိးန့ၢ်တၢ်အိၣ်ဖျဲၣ်ခံစုတစု. နသးကစဲဘူးဒီးကစၢ်ယွၤဒီး နကစံးထီၣ်ပတြၢၤကစၢ်ယွၤလီၤ. နစံးထီၣ်ပတြၢၤကစၢ်ယွၤမုၢ်ဆါဆဲးလၢမုၢ်နၤလီၤ. တုၤလၢနလဲၤထီၣ်လၢစ့ခိၣ်လီၤန့ၣ် ကစၢ်ယွၤ presence အိၣ်လီၤ. အဝဲန့ၣ်ပှၤတသ့ၣ်ညါဘၣ်. နဒ့တၢ်အူတၢ်ဂ့ၤ, နမ့မ့ၢ်ပှၤလၢအဒ့တၢ်အူတၢ်ဂ့ၤ, နကဘၣ်မ့ၢ်ပှၤတဂၤလၢအလၢပှဲၤဒီး ဖးကစၢ်ယွၤကလုၢ်ကထါကိးမုၢ်နံၤလီၤ. နကဘၣ်မ့ၢ်ပှၤလၢ born again လီၤ. Hallelujah. နမ့တမ့ၢ်ပှၤလၢအိၣ်ဖျဲၣ်ခံစုတစုဘၣ်, နကစံးထီၣ်ပတြၢၤကစၢ်ယွၤန့ၣ် နကလဲၤမၤတၢ်ဝဲက့ၤလီၤ. အဆၢကတီၢ်ဘၣ်နလဲၤဒ့တၢ်, အဆၢကတီၢ်ဘၣ်နက့ၤလီၤ. အဆၢကတီၢ်နလဲၤဒ့တၢ်, နဆၢကတီၢ်က့ၤ, နဟဲက့ၤလီၤ, နတကွၢ်လံာ်စီဆှံ, နတဖးလံာ်စီဆှံ, နတစံးထီၣ်ပတြၢၤကစၢ်ယွၤလၢနအိၣ်နတၢ်အိၣ်မူပူၤ, နလဲၤတၢ်မၤ နတစံးထီၣ်ပတြၢၤ, နဖီတၢ် နတစံးထီၣ်ပတြၢၤ, နအိၣ်တၢ်လုၢ်ဝဲန့ၣ် တဘၣ်ကစၢ်ယွၤသးဘၣ်. ကိးဆၢကိးကတီၢ်ဒဲးန့ၣ် နကဘၣ်စံးထီၣ်ပတြၢၤကစၢ်ယွၤလီၤ. ကိးနၣ်ရံၣ်ဒဲးန့ၣ် လဲၤမၤတၢ်န့ၣ် နစံးထီၣ်ပတြၢၤကစၢ်ယွၤလၢနသးပူၤထီဘိလီၤ. အဝဲတၢ်လုၢ်, နမ့မ့ၢ်ပှၤလၢအအိၣ်ဖျဲၣ်ခံစုတစုန့ၣ် နကဒိးန့ၢ်ဘၣ်ဝဲယွၤအသးစီဆှံလၢနပူၤန့ၣ် အဝဲကမၤတၢ်လၢနပူၤဒီး ကမၢနဘူၣ်ဒီးဘါထီၣ်ကစၢ်ယွၤဒီးစံးထီၣ်ပတြၢၤကစၢ်ယွၤန့ၣ်လီၤ. အၤမ့ၣ်. အဝဲန့ၣ် ဘၣ်မနုၤဃိကစၢ်ယွၤအလၤကပီၤတအိၣ်လၢတၢ်စံးထီၣ်ပတြၢၤပူၤဘၣ်လဲၣ်. ဘၣ်မနုၤကစၢ်ယွၤအလၤကပီၤတအိၣ်လၢ church ပူၤဘၣ်လဲၣ်န့ၣ် ခီဖျိလၢပတၢ်အိၣ်မူတနံၤဘၣ်တနံၤ ပတသူၣ်ထီၣ်လၢ ပတကဲလၢတၢ်စံးထီၣ်ပတြၢၤဘၣ်အဃိန့ၣ်, နလဲၤထီၣ်လၢစ့ခိၣ်အံၤ တၢ်တမၤ တၢ်ဒ့ဝံၤ တၢ်ရဲၣ်တၢ်ကျဲၤဝံၤ နတထံၣ်ကစၢ်ယွၤအ presence, နတထံၣ်ကစၢ်ယွၤအတၢ်လီၤလးဘၣ်န့ၣ် ခီဖျိလၢပတၢ်အိၣ်မူ ပအိၣ်မူဖှံဖှံညီညီညါန့ၣ်. အဃိန့ၣ် ကစၢ်ယွၤကလုၢ်ကထါတဲ အဲၣ်ယွၤနကစၢ်လၢနသူၣ်ကံၢ်သးလဲ လၢနသးဒီဖျၢၣ်ညါ တုၤနတၢ်ကူၣ်တၢ်ဆးလၢာ်ဒီပုၢ်ဝဲၢ်. နအဲၣ်နမၤလၢနကစၢ်တန့ၢ်ဘၣ်, နလိၣ်ဘၣ်ပှၤမၤစၢၤတၢ်သးစီဆှံလၢကဟဲဘူၣ်ထီၣ်ဘါထီၣ်, ကဟဲစံးထီၣ်ပတြၢၤ, ကဟဲစံးထီၣ်ပတြၢၤယွၤလၢနတၢ်အိၣ်မူပူၤလီၤ. အၤမ့ၣ်. ကစၢ်ယ့ၣ်ၡူး, ပှၤကွဲးလံာ်စီဆှံသ့ၣ်တဖၣ်အံၤ စီၤဒၤဝံးန့ၣ် အသးစဲဘူးဒီးကစၢ်ယွၤမုၢ်ဆါဆဲးလၢမုၢ်နၤ, ခီဖျိအဒိးန့ၢ်ဘၣ်ကစၢ်ယွၤအသးအဃိလီၤ. အၤမ့ၣ်. နမ့မ့ၢ်ပှၤတဂၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ခံစုတစုလီၤတံၢ်န့ၣ်, နသးကစဲဘူးဒီးကစၢ်ယွၤ, န DNA လီၤဂာ်ယ့ၣ်ၡူးလီၤ. ခီဖျိလၢနဒိးန့ၢ်ဘၣ်ခရံာ်အသးအဃိန့ၣ်, တၢ်လၢခရံာ်သးန့ၣ် အဲၣ်ဒိးတၢ်စံးထီၣ်ပတြၢၤလီၤ. တၢ်လၢခရံာ်အသးန့ၣ် ဘူၣ်ထီၣ်ဘါထီၣ်ယွၤကိးမုၢ်နံၤဒဲးလီၤ. တၢ်လၢခရံာ်အသးန့ၣ် အအဲၣ်တၢ်စီတၢ်ဆှံလီၤ. တၢ်လၢခရံာ်အသးန့ၣ် အသးစဲဘူးဒီးကစၢ်ယွၤလီၤ. အပၢ်ကစၢ်ယွၤလီၤ. အဃိန့ၣ် တၢ်စံးထီၣ်ပတြၢၤဘၣ်မနုၤအဃိလၢ church ပူၤ တၢ်စံးထီၣ်ပတြၢၤ ပှၤမၤ praise and worship တန့ၢ်ဘၣ်လဲၣ်. မုၣ်ကီၤလံၢ်စံးထီၣ်ပတြၢၤကစၢ်ယွၤလံ ဒီပုၢ်ဝဲၢ်လၢ church ပူၤ, မုၣ်ကီၤလံၢ်စံးထီၣ်ပတြၢၤကစၢ်ယွၤလံ. အဝဲန့ၣ် တမ့ၢ်လၢတၢ်ဟဲခီဖျိလၢသးစီဆှံဘၣ်. အၤမ့ၣ်. အဃိန့ၣ် တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤ, ပှၤဒ့တၢ်ဂ့ၤကဘၣ်မ့ၢ်ပှၤလၢအအိၣ်ဖျဲၣ်ခံစုတစုလီၤ. ပှၤ worship ပှၤသးဝံၣ်စံးထီၣ်ပတြၢၤကစၢ်ယွၤကဘၣ်မ့ၢ်ပှၤလၢအအိၣ်ဖျဲၣ်ခံစုတစုလီၤ. ပှၤလၢအသးဝံၣ်တၢ်ဂ့ၤကဘၣ်မ့ၢ်ပှၤလၢအရ့လိာ်သးဒီးကစၢ်ယွၤကိးမုၢ်နံၤဒဲးလီၤ. ပှၤလၢ ကအိၣ်ဒီးတၢ်, ကဘၣ်အိၣ်ဒီးတၢ်ဖးကစၢ်ယွၤကလုၢ်ကထါ, ကဘၣ်အိၣ်ဒီးကိးမုၢ်နံၤဒဲး, ကဘၣ်အိၣ်ဒီးတၢ်ဘါထုကဖၣ်ကိးမုၢ်နံၤဒဲး, ကဘၣ်အိၣ်ဒီးတၢ်ဒုၣ်တၢ်အီၣ်က့ၤ, ကဘၣ်အိၣ်ဒီး တၢ်ဝဲန့ၣ်, ကဘၣ်အိၣ်ဒီးတၢ်စံးထီၣ်ပတြၢၤလၢအဟံၣ်မ့ၢ်ဂ့ၤ, လၢအဃီမ့ၢ်ဂ့ၤ, လၢအတၢ်မၤမ့ၢ်ဂ့ၤ, နမ့မ့ၢ်ပှၤတဂၤလၢအစံးထီၣ်ပတြၢၤကစၢ်ယွၤဒ်န့ၣ် နလဲၤထီၣ်လၢစ့ခိၣ်နဒ့တၢ်န့ၣ် ယွၤအသး ယွၤအသး ကစၢ်ယွၤအ presence န့ၣ်အိၣ်ဒီးနၤလီၤ. နကထံၣ်ဝဲကစၢ်ယွၤ Holy Spirit ကမိၣ်ဝဲလီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်ဘူၣ်ထီၣ်ဘါထီၣ်တၢ်စံးထီၣ်ပတြၢၤလၢအဘၣ်ကစၢ်ယွၤသး. နမ့မ့ၢ်ပှၤတဂၤလၢ နလဲၤမၤတၢ်ဂိၤယၣ်ဒီး အဝဲန့ၣ်နတထံၣ်ကစၢ်ယွၤအ glory နီတစဲးဘၣ်, နတထံၣ်ကစၢ်ယွၤအလၤကပီၤနီတစဲးဘၣ်. အဃိန့ၣ် ဒီပုၢ်ဝဲၢ် မုၢ်မဆါတနံၤညါအံၤ ယတဲသု, ယအဲၣ်ဒိးလၢသုကသ့ၣ်ညါတၢ်ခူသူၣ်သ့ၣ်တဖၣ်န့ၣ် ယ share လၢကစၢ်ယွၤသိၣ်လိသ့ယၤသ့ၣ်တဖၣ်, ကစၢ်ယွၤလီၣ်ဖျါဒီးကစၢ်ယွၤသိၣ်လိယၤတၢ်သ့ၣ်တဖၣ်အံၤ ယ share လီၤ. မ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. တမ့ၢ်လၢယဂံၢ်ယဘါဘၣ်, ခီဖျိလၢကစၢ်ယွၤအသးစီဆှံမ့ၢ်ပှၤမၤစၢၤတၢ်တဂၤလီၤ. ကစၢ်ယွၤအသးစီဆှံန့ၣ်မၤတၢ်တပှၢ်လီၤ. နတၢ်အိၣ်မူလၢကဆှီထဲဆ့န့ၣ် ဆဲးနၤကိးမုၢ်နံၤကိးမုၢ်နၤလီၤ. အမၤစၢၤတၢ်သးစီဆှံတဂၤန့ၣ် ကပ့ၤတလိၣ်ဝဲန့ၣ် ကမၤဝဲ ကပြုပြင်ဝဲလၢနတၢ်အိၣ်မူတုၤလၢအကဆှီထီၣ်လီၤ. တုၤလၢတၢ်လုၢ်န့ၣ် နၢမူဘၣ်ကစၢ်ယွၤအသးလီၤ. တၢ်စံးထီၣ်ပတြၢၤန့ၣ် အိၣ်ဒီးတၢ်, အဃိန့ၣ် ယသးဧၢစံးထီၣ်ပတြၢၤယွၤတက့ၢ် တဲဝဲ. ကယဲၢ်တၢ်အိၣ်လၢယပှၤစံးထီၣ်ပတြၢၤမံၤစီဆှံ, ယသးဧၢ စံးထီၣ်ပတြၢၤယွၤက့ၤ, အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်. ကစၢ်ယွၤမၤဂ့ၤနၤ, ကစၢ်ယွၤဒုးအိၣ်မူနၤကိးမုၢ်နံၤ, ဘၣ်မနုၤပှၤကစံးထီၣ်ပတြၢၤကစၢ်ယွၤလၢ Walmart Praise Worship လၢသရိာ်ပူၤတအဲၣ်ဘၣ်လဲၣ်န့ၣ် သ့ၣ်ညါ, မုၣ်ကီၤလံၢ်အိၣ်လၢ မုၣ်ကီၤလံၢ်သူသုတၢ်အိၣ်မူ, သုတသ့ၣ်ညါလိာ်သးဘၣ်. သုဆိကမိၣ်လၢတၢ်ဝဲန့ၣ်သးစီဆှံ, တမ့ၢ်သးစီဆှံဘၣ်, ဟဲလၢမိၢ်ပၢ်အသး, မိၢ်ပၢ်ဖံဖုအသး, တၢ်လီၤစၢၤလီၤသွဲၣ်အသး, တၢ်ကရၢကရိအသးသ့ၣ်တဖၣ်လီၤ. တမ့ၢ်ပှၤလဲၤဆိၣ်တၢ်လဲၤထုတၢ်, ပှၤလဲၤစံးထီၣ်ပတြၢၤကစၢ်ယွၤ, ပှၤလဲၤစံးထီၣ်ပတြၢၤကစၢ်ယွၤ အါယၤပါယၤ, ပှၤလဲၤသူၣ်ဖှံသးညီဂဲၤကလံၣ်ပၢ်ကဝ့ၤ, နအဲၣ်ဒိးနဖိမုၣ်ဖိခွါလဲၤဂဲၤကလံၣ်ပၢ်ကဝ့ၤလၢ night club, တၢ်ဂဲၤကလံၣ်ပၢ်ကဝ့ၤန့ၣ် တဲဝဲ မ့ၢ်ဝဲဒီးဝဲ တဲဝဲဒ်အံၤ, ယသးဧၢ စံးထီၣ်ပတြၢၤ, ဒီးအတၢ်မၤဂ့ၤတဖၣ်န့ၣ် မ်သုတသးပ့ၤနီၣ်နီတမံၤဂ့ၤ, မ့ၢ်ပှၤလၢအပျၢ်နတၢ်သူၣ်တၢ်ကမၣ်ခဲလၢာ်, ဒီးမၤဘျါနတၢ်ဆူးတၢ်ဆါကိးမံၤဒဲး, နစံးထီၣ်ပတြၢၤကစၢ်ယွၤန့ၣ် အဂ့ၤထဲလဲၣ်, အပျၢ်နတၢ်သူၣ်တၢ်ကမၣ်ခဲလၢာ်, ဒီးအမၤဘျါနတၢ်ဆူးတၢ်ဆါ powerful, အကဲမုၢ်မဆါတနံၤညါ ပှၤမၤ praise worship လၢဆၢပူၤ, ဆၢဒီဒူၣ်လၢမုၢ်မဆါတနံၤညါ, တတူၢ်လိာ် praise worship, လံာ်မ့ၢ်ကစၢ်ယ့ၣ်ၡူးခရံာ်လၢလံာ်မ့ၢ်တနၢ်ပၢၢ်တၢ်ဘူၣ်ထီၣ်ဘါထီၣ် အဝဲန့ၣ်ကမၣ်ခဲလၢာ်လီၤ. တၢ်စံးထီၣ်ပတြၢၤပူၤန့ၣ် အိၣ်ဒီးတၢ်ယါဘျါ အိၣ်ဒီးတၢ်ထူၣ်ဖျဲး တၢ်သဘျ့, မ့ၢ်အမၤဘျါက့ၤနတၢ်ဆါကိးမံၤဒဲး ပှ့ၤက့ၤနသးသမူလၢတၢ်ဟးဂီၤ, နသူၣ်အုးသးအုးသ့ၣ်တဖၣ်န့ၣ် စံးထီၣ်ပတြၢၤစၢ်ယဲ, ပတၢ်အၢတၢ်ခံ သးဝံၣ်ဒံကွံာ်အီၤ, နမ့ၢ်သးဝံၣ် ဝံသးဝံၣ် အကဒံကွံာ်လီၤ. နသးဝံၣ်တၢ်နစံးထီၣ်ပတြၢၤအကဒံလီၤ. အဃိန့ၣ် ဒီးကဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်အခိၣ်သလုး, ဒီးကဒုးမံသူၣ်မံသး, နကအိၣ်ဒီးတၢ်သူၣ်မံသးမုာ် မံသူၣ်မံသး, နထးခိၣ်လၢတၢ်ဂ့ၤတဲဝဲ, နကဖိသၣ်ခွါကထီၣ်ကဒီး ဒ်လံာ်ဧိၤတြၤဝဲအသိးန့ၣ်လီၤ. အဃိန့ၣ် တၢ်စံးထီၣ်ပတြၢၤပူၤန့ၣ်နီၤ, နဂံၢ်ကဆူၣ်ဘါကဆူၣ် ဒ်လံာ်ဧိၤတြၤဝဲအသိး အခီပညီယီၤကုၢ်. အဃိန့ၣ် ပှၤစံးထီၣ်ပတြၢၤ နမ့ၢ်ကွၢ်လၢထါစံးထီၣ်ပတြၢၤ 150 န့ၣ်, စံးထီၣ်ပတြၢၤယွၤ ဂဲၤကလံၣ်ပၢ်ဝ့ၤအူ ပှီၢ်ဒြါ ပှီၢ်မနုၤတၢ်အိၣ်ခဲလၢာ်လီၤ. တဲဒၣ်ဒီးတဲလၢၤဘၣ်. အဃိန့ၣ် ပဝဲသ့ၣ်တဖၣ်ဒီပုၢ်ဝဲၢ်သ့ၣ် မ်ပကသ့ၣ်ညါဝဲတၢ်စံးထီၣ်ပတြၢၤလၢကစၢ်ယွၤအ presence ကစၢ်ယွၤအလၤကပီၤအိၣ်န့ၣ်, ပှၤသ့ၣ်တဖၣ်န့ၣ် ပှၤလၢအဒ့တၢ်န့ၣ် ကဘၣ်မ့ၢ်ဝဲ born again, ပှၤလၢအသးဝံၣ်စံးထီၣ်ပတြၢၤတၢ်န့ၣ် ကဘၣ်ဒိးန့ၢ်ဝဲတၢ်ဖှူ, ကဘၣ် born again. အဝဲန့ၣ် နစံၣ်လီၤန့ၣ် တၢၢ်လီၤ, နစံၣ်လီၤန့ၣ် ပြးလီၤ, တၢ်စံးထီၣ်ပတြၢၤန့ၣ် ကထူၣ်ဖျဲး, နကဘၣ်ဖှူအီၤလၢယွၤအသးစီဆှံ. အတဒိးန့ၢ်ဘၣ် born again ဘၣ်ဂ့ၤ ပှၤတဂၤန့ၣ် န train အီၤ နဖှူအီၤလၢကစၢ်ယွၤအခ့အပှၤဘၣ်ဖှူအီၤဒီးသးစီဆှံ. နပာ်ထီၣ်စုလၢလိၤန့ၣ် ယွၤသးလီၤန့ၣ် ပှၤတဂၤန့ၣ် anointing အိၣ်လီၤ, အထးခိၣ်အသးဝံၣ်တၢ်န့ၣ် အိၣ်ဝဲဒီး presence လီၤ, အိၣ်ဝဲဒီးကစၢ်ယွၤအသးလီၤ. သးန့ၣ်ကူအီၤလၢလိၤ. အဃိန့ၣ် မုၢ်မဆါတနံၤညါ ပဝဲသ့ၣ်တဖၣ်န့ၣ် ပလီၤတိၢ်ဖးဒိၣ်လံဒီပုၢ်ဝဲၢ်. အဝဲန့ၣ်မ့ၢ်တၢ်လၢပကဘၣ်မၤလိန့ၣ်, ဒီးပထံၣ်ဘၣ်လၢ အဝဲန့ၣ်ပတၢ်ဂံၢ်စၢ်ဘါစၢ်, အဃိန့ၣ် တၢ်စံးထီၣ်ပတြၢၤလၢအဘၣ်ကစၢ်ယွၤအသးန့ၣ် တၢ်ဘၣ်ကစၢ်ယွၤအသးန့ၣ် မ့ၢ်ဒၣ်တၢ်စံးထီၣ်ပတြၢၤလီၤ ဒီပုၢ်ဝဲၢ်. တၢ်စံးထီၣ်ပတြၢၤမးလၢဆၢပူၤ နစံးထီၣ်ပတြၢၤကစၢ်ယွၤမ့ၢ်တန့ၢ်လၢၤဘၣ်န့ၣ် ပူၤလွဲလံ လီၤသးအုးထဲလဲၣ်. သးသ့ၣ်တဖၣ်တမ့ၢ်ဟဲခီဖျိလၢသးစီဆှံဘၣ်. တမ့ၢ်ပှၤမၤတၢ်ဂ့ၤ, တမ့ၢ်ပှၤလဲၤတီၢ်လီၤပှၤထိလိာ်သး, ပှၤလဲၤဘါယွၤ, ပှၤစံးထီၣ်ပတြၢၤကစၢ် လၢပှၤသးဒီဖျၢၣ်, တန့ၢ်လီၤဒီး အဝဲန့ၣ် မုၣ်ကီၤလံၢ်ဖီၣ်တဂ့ၤ အကၠီလံ သးကလၤသ့ၣ်တဖၣ် မိၢ်ပၢ်ဖံဖုသးကလၤ, တမ့ၢ်သးလၢအမ့ၢ်တီဘၣ်, သးလၢအမ့ၢ်အတီန့ၣ်, သးမ့ၢ်အမ့ၢ်အတီန့ၣ် ကစၢ်ယွၤအလၤကပီၤလီၤ. ယွၤသးအိၣ်တၢ်ထူၣ်ဖျဲးအိၣ်, အဃိန့ၣ် ပှၤလၢ ဒ်သိးပလဲၤခဲစဲန့ၣ် ပှၤကစံးထီၣ်ပတြၢၤကစၢ်ယွၤတဂၤန့ၣ် ပှၤယွၤပှၤကညီ ပှၤလၢယွၤဃုထၢနီၢ်နီၢ်သ့ၣ်တဖၣ်န့ၣ် ပှၤဖှူဝဲ, တုၤလၢသးစီဆှံလီၤမၢ်တၢ်လံန့ၣ် ပှၤတဂၤန့ၣ် နကိးထီၣ်တဘျီဃီ နတဲကၠိလၢ platform ခိၣ်န့ၣ် တၢခံသၢ in the name of Jesus ယွၤသးလီၤလၢလိၤ ပူ တဲတဲသးကဲဆီၣ်သံ ပှၤလၢကလံး praise and worship န့ၣ် ပှၤဖူဝဲဒၣ်န့ၣ် ပှၤလၢကမၤကစၢ်ယွၤတၢ်မၤဂ့ၤ ပဘၣ်ဒိးန့ၢ်တၢ်ဖှူ, ဘၣ်ဒိးန့ၢ်တၢ်ဖှူလၢယွၤပှၤကညီအိၣ်လီၤ. ကဘၣ်မ့ၢ်ယွၤဃုထၢလီၤ. ဒိးန့ၢ်ဘၣ်ခရံာ်သးနီၢ်နီၢ်သ့ၣ်တဖၣ်လီၤ. တမ့ၢ်လၢတၢ်လီၢ်တၢ်လၤ certificate ဘၣ်. တၢ်လၢကစၢ်ယွၤန့ၣ် ကဲဝဲဒၣ် spiritual. နလဲၤလၢတၢ်လီၢ်တၢ်လၤသ့ၣ်တဖၣ်န့ၣ် မနုၤမးနလၤကပီၤတဖျါလီၤနီတမံၤဘၣ်. အဃိန့ၣ် နကဘၣ်ဘ့ၣ်သ့ၣ်ပှၤညီကန့ၣ်, နကဘၣ်ဖှူပှၤညီကန့ၣ်. အဃိန့ၣ် အိၣ်ဝဲလံာ်စီဆှံန့ၣ် အအံၤဘၣ်မနုၤဃိပှၤမၤကစၢ်ယွၤတၢ်မၤ, နက lead praise and worship, နကဒ့တၢ်, နကစံးထီၣ်ပတြၢၤကစၢ်ယွၤ, နကကဲတၢ်အိၣ်ဖှိၣ်သူၣ်က့သးပှၢ်, နကကဲဝဲဒၣ် ပှၤမၤကစၢ်ယွၤတၢ်မၤန့ၣ်, အအံၤ အိၣ်လၢတၢ်ဖှူန့ၣ်, 2 မိၤၡ့ဆၢဒိၣ် 11 န့ၣ် အဆၢဖိ 16, ဒီးယွၤစံးဘၣ်စီၤမိၤၡ့, လၢယအိၣ်အံၤ ယဒုးအိၣ်ဖှိၣ်ပှၤသူၣ်က့သးပှၢ်အဂၤ 70 လၢ နသ့ၣ်ညါလၢအမ့ၢ်ပှၤဂီၢ်မုၢ် သူၣ်က့သးပှၢ်ဒီးပှၤကွဲးလံာ်, ဒီးဟဲစိာ်အီၤဆူတၢ်အိၣ်ဖှိၣ်အဒဲပူၤ, ဒ်သိးအကဆၢထၢၣ်ဖဲန့ၣ်ဒီးနၤအံၤတက့ၢ်. ဒီးယကဟဲလီၤ, တဲဝဲ ယကဟဲလီၤဒီးကတိၤတၢ်ဒီးနၤဖဲန့ၣ်ဒီး, ယကဟံးန့ၢ်သးလၢအအိၣ်လၢနလိၤတနီၤ, ဒီးယကပာ်လီၤအီၤလၢအလိၤ, ဒီးအဝဲသ့ၣ်တဖၣ်ကစိာ်ဒီးနၤလၢပှၤဂီၢ်မုၢ်သ့ၣ်အတၢ်ဝံတၢ်ယိး, ဒီးနတဘၣ်စိာ်တဂၤဃီဘၣ်. ယွၤအသးန့ၣ် ယွၤဟ့ၣ်လီၤဝဲတၢ်လၢစီၤမိၤၡ့ ယွၤဃုထၢတိၢ်ကီၢ်ဒီး ကစၢ်ယွၤကိးထီၣ်လၢသ့ၣ်တၤၡံဖီကျါ. အဃိန့ၣ် အဝဲဒိးန့ၢ်ဘၣ်ယွၤအသးအဃိန့ၣ်, ဖဲန့ၣ် အသးအိၣ်လၢအလိၤန့ၣ် ကစၢ်ယွၤတဲအီၤ, ဟံးထုးန့ၢ်ပှၤသူၣ်က့သးပှၢ်တဂၤ 70 လၢကမၤကစၢ်ယွၤကမၤစၢၤနတၢ်မၤ, လၢကဲတၢ်အိၣ်ဖှိၣ်သူၣ်က့သးပှၢ် ကဲတၢ်အိၣ်ဖှိၣ်သရၣ်, အဝဲကဲယွၤပှၤကညီဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်. အဃိန့ၣ် အဝဲတဲလၢကပၢဆှၢစၢၤနၤ မ့ၢ်ဘၣ်တၢ်ဂ့ၢ်ခဲလၢာ် နဘၣ် control ပှၤကညီ ပှၤအံၣ်စရ့လးဖိခဲလၢာ်. ဖဲန့ၣ်ပာ်ထီၣ်ဝဲယွၤမၢကိးဖှိၣ်လၢတၢ်အိၣ်ဖှိၣ်ဒဲပူၤလီၤန့ၣ် ယွၤဘျီန့ၣ်တဲဝဲဒ်ဧါ, ဒီးယကဟံးန့ၢ်သးလၢအအိၣ်လၢနလိၤတနီၤ. ကစၢ်ယွၤဟဲလီၤဒီးဟံးန့ၢ်သးန့ၣ်, သးန့ၣ်ကၠီၣ်လီၤလၢပှၤဂၤ 70 လိၤမး, အဝဲပၢဆှၢတၢ်အိၣ်ဖှိၣ်သ့လီၤ. အမၤကစၢ်ယွၤတၢ်မၤဒီး ကစၢ်ယွၤအသးန့ၣ်သိၣ်လိ ကစၢ်ယွၤအသးစီဆှံန့ၣ် သိၣ်လိနဲၣ်လိအီၤလၢ ကဘၣ်ဖးလံာ်စီဆှံ, ကဘၣ်ဒုၣ်တၢ်အီၣ်, ကဘၣ်ဟီသရၣ်, တၢ်သ့ၣ်တဖၣ်န့ၣ်လီၤ. ယွၤအသးမ့ၢ်ဟဲလီၤမၤတၢ်လၢလိၤန့ၣ် ပှၤတဂၤန့ၣ် ယွၤအသးစီဆှံမၤစၢၤအီၤလၢ ကဘၣ်ဒုၣ်တၢ်အီၣ်, ယွၤအသးစီဆှံမၤစၢၤအီၤလၢဖးကစၢ်ယွၤကလုၢ်ကထါ ရ့ဒိၣ်ကစၢ်ယွၤကိးမုၢ်နံၤ သးစဲဘူးဒီးကိးမုၢ်နံၤန့ၣ် တၢ်ဝဲန့ၣ်လီၤ. အခဲဝဲလဲၤဟံးလၢလဲၤမး, နလဲၤမးန့ၣ် အကသးကဲဘူးဒီးနၤကသ့ဧါ. လဲၤဟံးလၢလဲၤမးန့ၣ် မ့မ့ၢ်ပှၤတဂၤလၢယွၤဃုထၢအီၤမူနီၢ်န့ၣ် ကစၢ်ယွၤစုအိၣ်ဒီး ပာ်ထီၣ်စုလၢလိၤန့ၣ် ကူလီၤ. တၢ်ဖှူန့ၣ်ကူလီၤ. မဟါကယဟဲက့ၤအီ stage သရၣ်ဖးဒိၣ် သးပှၢ်န့ၣ် ပှၤခိၣ်ဝါလၢာ်လံ, ဟးသိၣ်လိလံာ်စီဆှံလၢ KBC ပူၤလီၤ. အသိၣ်လိလံာ်စီဆှံလၢ KBC ပူၤန့ၣ် အဝဲမ့ၢ်ဖျိလံာ်စီဆှံလီၤ, မ့ၢ်သိၣ်လိလံာ်စီဆှံကနၤလီၤ. ဖဲန့ၣ် အဝဲဒိးတၢ်ထုကဖၣ်လၢယအိၣ် တပာ်ထီၣ်စုလၢခိၣ်လိၤန့ၣ် ဟီၣ်မး, တၢ်စိတၢ်ကမီၤလီၤန့ၣ် မဲာ်ထံလီၤကဲထံ အဃိန့ၣ် ကဲလၢယဝိညာဉ်ဖိခွါ, ကစၢ်ယွၤမၤဖးန့ၢ်အဝဲအတၢ် present န့ၣ်လီၤ. အဝဲန့ၣ် ကစၢ်ယွၤ ဖျိလဲၤမၤဂ့ၢ်ကစၢ်ယွၤအစိကမီၤတမၤတၢ်ဘၣ်. အဃိန့ၣ် ခိးကွၢ်ဆူမဲာ်ညါတနံၣ်န့ၣ် အတၢ်အိၣ်မူန့ၣ် အဝဲဆီၣ်လီၤသးလီၤ. သးပှၢ်ဂ့ၤဆီၣ်လီၤသး, ပာ် respect နၢ်ပၢၢ်ဝဲတၢ်ဖှူ, respect တၢ်ဖှူမး တၢ်ဖှူမၤအံၤလီၤ. ယ့ၣ်ၡူးဟ့ၣ်လီၤအံၤလီၤ. ယ့ၣ်ၡူးပျၢ်လီၤအစိကမီၤလီၤ. အဃိန့ၣ် နကမၤကစၢ်ယွၤတၢ်မၤ နကလဲၤဖးလၢနခိၣ်နူာ် နကလဲၤမၤလၢနဂံၢ်ဘါ နဖးလံာ်စီဆှံတန့ၢ်နီတဘျီဘၣ်, နကဒုၣ်တၢ်အီၣ်လၢနဂံၢ်နဘါန့ၢ်နီတဘျီဘၣ်, နသးကစဲဘူး နကကိးမုၢ်နံၤအနံၣ်လါပှဲၤန့ၢ်နီတဘျီဘၣ်, နီတစဲးဘၣ်. ယွၤသးမ့ၢ်အိၣ်လၢလီၤလၢနလိၤဘၣ်လီၤ. နကနၢ်ပၢၢ်ဝဲလံာ်စီဆှံအခီပညီ, ယွၤသးကကဲနၤခဲလၢာ်လီၤ, ယွၤသးကမၤကဆှီထီၣ်နၤခဲလၢာ်လီၤ. ဒီးယွၤသးကလံၣ်ဝီၢ်ရှ့ခဲလၢာ်လီၤ. ယွၤကသးတၢ်ဖှူန့ၣ်ကသိၣ်လိနၤခဲလၢာ်လီၤ. 1 ယိၤဟၣ်ဆၢဒိၣ် 2 ဆၢဖိ 26, 27 န့ၣ် yes. အဃိန့ၣ် တၢ်ကမၣ်ခဲလၢာ်န့ၣ် ပှၤထံၣ်လၢဆ့ကၤဖးဒိၣ်ဘျီဝံၤ အအံၤဆ့ကၤဖးဒိၣ်လီၤ ပှၤသ့ၣ်တဖၣ်န့ၣ် ဟဲဒိးတၢ်ထုကဖၣ်လၢယအိၣ်န့ၣ် ယပာ်လီၤဘၣ်န့ၣ် တၢ်စိတၢ်ကမီၤလီၤ မဲာ်ထံလီၤဝဲဘျီဘျီလီၤ. ဆ့ကၤဖးဒိၣ်လီၤ ဒီးခရီဖးဒိၣ်လီၤ ပှၤသ့ၣ်တဖၣ်န့ၣ် နလိၣ်ဘၣ်ယွၤအသး နကမၤတၢ် နကနၢ်ပၢၢ်သးစီဆှံတၢ်ဖံးတၢ်မၤ, တၢ်ပှၤကွဲးဒၣ်ဒုး ပှၤလၢအဒိးန့ၢ်ယွၤအသးခဲလၢာ်လီၤ. ပှၤလၢအဒိးန့ၢ်ခရံာ်အသးခဲလၢာ်လီၤ. ခရံာ်မၤတၢ်လၢကးခီၣ်ထံးဒီးဟးကတၢၢ်. အၤမ့ၣ်. အဃိန့ၣ် အခဲအံၤလွဲလံ, လွဲလံ. သးတမ့ၢ်တမ့ၢ်ဟဲလၢသးခီဖျိလၢယွၤအိၣ်, သးမ့ၢ်ဟဲခီဖျိလၢယွၤအိၣ်န့ၣ် ကစၢ်ယွၤအ glory ဖျါထီၣ်လီၤ. တၢ်ဟ့ၣ်ကစၢ်ယွၤတဟ့ၣ်ဒၣ်ထးပဒါဘၣ်. အၤမ့ၣ်. ကစၢ်ယွၤတဟ့ၣ်ဒၣ်ထးပဒါဘၣ်. အဃိန့ၣ် ဘၣ်မနုၤအဃိဝံသ့ၣ်တဖၣ်န့ၣ် ဟဲလီၤဘျီယွၤအသးလီၤလဲၣ်, ဖဲစီၤစီလူးန့ၣ် ယွၤအသးလီၤလဲၣ်, အဝဲသ့ၣ်စံးထီၣ်ပတြၢၤကစၢ်ယွၤ ဟဲဖျးဘၣ်ယွၤအသးလီၤလဲၣ်. တၢ်လၢဝံသ့ၣ်တဖၣ် တၢ်မၢဖိသ့ၣ်တဖၣ်န့ၣ် ကစၢ်ယွၤအသးအိၣ်ဒီးအီၤ, presence အိၣ်ဒီး မ့ၢ်ပှၤလၢအသးစဲဘူးဒီးကစၢ်ယွၤ, မ့ၢ်ပှၤလၢအ DNA န့ၣ်ဒ်သိး တၢ်သ့ၣ်တဖၣ်န့ၣ်လီၤ. ကစၢ်ယွၤအသးန့ၣ် ဆိကမိၣ် ကၠီၣ်လီၤဝဲလၢစီၤမိၤၡ့ဝံၤ, စီၤယိၤၡူ, ကၠီၣ်လီၤ ဆိကမိၣ်လၢကစၢ်ယွၤသံယၤ, လၢစီၤအံၤစဲး, စီၤအၤဘြၤဟၣ်ကစၢ်, စီၤအံၤစဲးကစၢ်, စီၤအကၠီၣ်လီၤဝဲတစိၤဘၣ်တစိၤ, ပှၤတစိၤဘၣ်တစိၤလီၤ. ကၠီၣ်လီၤဝဲတုၤလၢမုၢ်မဆါန့ၣ်လီၤ. တမ့ၢ်ယွၤလၢအသံဘၣ်. နယွၤလၢအသံဘၣ် ယွၤလၢအမူရၤန့ၣ် အမၤတၢ် အလီၣ်ဖျါတၢ်စိကမီၤ. နတၢ်အိၣ်ဖှိၣ်သရၣ်အယွၤမ့ၢ်အိၣ်ဒီးအီၤန့ၣ် ယွၤလီၣ်ဖျါတၢ်စိကမီၤလီၤ. အၤမ့ၣ်. ယွၤအသးမ့ၢ်အိၣ်လၢအပူၤန့ၣ် မုၢ်လၢ်လၢကအီၣ်တဘျုးတၢ်ဒီးရ့, မုၢ်လၢ်လၢကအီၣ်မိာ်ထူမိာ်ခွးရ့. ယွၤအသးဂဲၤလီၤမၢ်ကၠီၣ်လီၤ. အီၣ်မးတလီၤလၢၤဘၣ်. ကစၢ်ယွၤအသးန့ၣ် powerful လီၤ. မုၢ်မဆါတနံၤညါ ပဘၣ်တၢ်လံၣ်ဘၣ်လၢ ဂီၤကံတၢ်န့ၣ် ဖၤရံၤၡဲ spirit. ပတသ့ၣ်ညါဖၤရံၤၡဲ, ပတသ့ၣ်ညါ နဂၤ, ပတသ့ၣ်ညါ တၢ်လၢကစၢ်ယွၤန့ၣ် မ့ၢ်ဒၣ်သးဒီး spiritual language ဒီး အဃိန့ၣ် တၢ်လၢအဘူးဒီး နက worship နကလံၣ် worship နကမ့ၢ်ပှၤတဂၤလၢ နကဘၣ်မ့ၢ်ပှၤတဂၤလၢ ယွၤပှၤကညီဖှူနၤ ဒီးတၢ်ထုကဖၣ်, နမ့ၢ် respect တၢ်ဖှူဒီး နကဒိးန့ၢ်လီၤ. နမ့ၢ်နသးမ့ၢ်တလိၤဘၣ်ဒီး အဝဲဘျီဘၣ်ကစၢ်ယွၤတပျၢ်လီၤအစိကမီၤ. ဘၣ်မနုၤပဘါထုကဖၣ်ကိးဂၤဒဲးတအီၣ်ဘၣ်လဲၣ်န့ၣ်, တအီၣ်ကိးဂၤဒဲး ပှၤတနီၤနီၤအသးတလိၤ. နလဲၤပာ်လီၤယွၤန့ၣ် ကစၢ်ယွၤအသးပာ်ဖျါနၤကြၢး. အဃိန့ၣ် နလံၣ်ယွၤအခ့အပှၤတန့ၢ်နီတဘျီဘၣ်. နလဲၤနုာ်သရီဖျၢၣ်ပူၤန့ၣ် ယွၤအသးစီဆှံ အကလံၤမုၢ်အိၣ်ဧါတအိၣ်ဧါန့ၣ် အဃ့ထီအကၠီၣ်န့ၣ် ကစၢ်ယွၤပာ်ဖျါ direct လီၤ. ပသ့ၣ်ညါခဲလၢာ်လီၤ. လံၣ်န့ၢ်နီတစဲးဘၣ်. ကစၢ်ယွၤသိၣ်လိပှၤတၢ်လၢ အဃိန့ၣ် အဝဲန့ၣ်ကစၢ်ယွၤသိၣ်လိတၢ်ဖှူသိၣ်လိပှၤခဲလၢာ်လီၤ. ပှၤနၢ်တပၢၢ်ဘၣ်. မ့မ့ၢ်ပှၤနီၢ်ခိဖိန့ၣ် တဲဝဲ နၢ်တပၢၢ်ဘၣ်. မ့မ့ၢ်ပှၤနီၢ်ခိဖိန့ၣ် တဲဝဲလၢတၢ်ကလီကလီလီၤ လၢမဲာ်သၣ်ချံပူၤန့ၣ် ဒီပုၢ်ဝဲၢ် အဝဲန့ၣ်တၢ်ကလီကလီလီၤ လၢပှၤနီၢ်ခိဖိန့ၣ် တၢ ကဝဲမ့ၢ် 1 ကရံၣ်သူး ဆၢဒိၣ် 2 န့ၣ် ဒီးအဂီၢ်န့ၣ်ကလၢကလီလီၤ. ပတၢ်လၢပတဲပှၤလၢအနၢ်ပၢၢ်သးသ့ၣ်တဖၣ်န့ၣ် အကတူၢ်လိာ်ဝဲလီၤ. အမ့ၢ်တၢ်လၢတၢ်ဘူၣ်ထီၣ်ဘါထီၣ်လၢကစၢ်ယွၤအ ခဲအံၤန့ၣ် လီၤသးကညီၤညါထဲလဲၣ်, မုၣ်ကီၤလံၢ်လံၢ်ညါ, ပှၤစူၢ်က့ၤနာ်က့ၤတၢ်ဖိန့ၣ် တရီပူၤကစၢ်ယွၤအ glory အလၤကပီၤတအိၣ်ဘၣ်. တၢ်ဘူၣ်ထီၣ်ဘါထီၣ် ကစၢ်ယွၤအလၤကပီၤအ glory မ့ၢ်တအိၣ်ဘၣ်, အဝဲတၢ်စံးထီၣ်ပတြၢၤအ glory, တၢ်စံးတၢ်စံးတတဲလီၤ glory, တၢ်ဘါထုကဖၣ် ကစၢ်ယွၤအစိကမီၤ, ကစၢ်ယွၤအလၤကပီၤမ့ၢ်တအိၣ်ဘၣ်န့ၣ် အိၣ်ဒၣ်သးအၢသ့ၣ်တဖၣ်န့ၣ် မၤတၢ်ပှဲၤပှဲၤလီၤ. ယွၤအသးမ့ၢ်အိၣ်န့ၣ်ဟးထီၣ်ကၠီလီၤ. ယွၤသးစီဆှံဘီးဃၣ်ကၠီလီၤ. သ့ၣ်ညါ, အဝဲတမ့ၢ်ကစၢ်ယ့ၣ်ၡူးခရံာ်စၢၤဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲ ဖၤရံၤၡဲအသးကလၤန့ၣ် ယတဲန့ၣ် သုမ့ၢ်ကနၣ်န့ၣ် ဘၣ်ဃးတၢ်ဘူၣ်တၢ်ဘါဒီး religious spirit သုမ့ၢ်ကနၣ်န့ၣ် သုကနၢ်ပၢၢ်လီၤ. အဃိန့ၣ် ယအဲၣ်ဒိးလၢ ကစၢ်ယ့ၣ်ၡူးခရံာ်ကဟဲက့ၤဃုဝဲလၢ အတၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်လၢ ကစၢ်ယွၤအလၤကပီၤတအိၣ်ဘၣ်န့ၣ် အိၣ်ထဲသးကလၤအၢလီၤ. အိၣ်ထဲမိၢ်ပၢ်ဖံဖုသး တၢ်လီၤစၢၤလီၤသွဲၣ်သး မ့ၢ်မနုၤသး တမ့ၢ်သးစီဆှံဘၣ်. မ့မ့ၢ်သးစီဆှံန့ၣ် လီၣ်ဖျါထီၣ်အစိကမီၤလီၤ. မ့မ့ၢ်သးစီဆှံန့ၣ် အမၤတၢ်လီၤ. မ့မ့ၢ်သးစီဆှံန့ၣ် အမၤထူၣ်ဖျဲးဝဲညါလီၤ. သးစီဆှံမ့ၢ်တမၤတၢ်ဘၣ်န့ၣ် ဆၢပူၤန့ၣ် ဃ့ထီကျီလီၤ. အိၣ်ထဲသးအၢသ့ၣ်တဖၣ်န့ၣ်မၤတၢ်လီၤ. ပာ်မၤသး, တမ့ၢ်သးအဟဲခီဖျိလၢယွၤ ဒီပုၢ်ဝဲၢ်, နလံၣ်တဘၢဘၣ်, နလံၣ်ကစၢ်ယွၤတန့ၢ်ဘၣ်. မုၢ်တနံၤန့ၣ် ကစၢ်ယွၤဃုထၢလၢကစၢ်ယွၤအတၢ်လုၢ်လီၤ, ကစၢ်ယွၤအနီၣ်ထိးလီၤ. တၢ်စံးထီၣ်ပတြၢၤ တၢ်ဘူၣ်ထီၣ်ဘါထီၣ် ကစၢ်ယွၤအလၤကပီၤတအိၣ်လၢၤဘၣ် မုၢ်မဆါတနံၤညါ. ကစၢ်ယွၤအလၤကပီၤ why ကစၢ်ယွၤအလၤကပီၤတအိၣ်လၢၤဘၣ်လဲၣ်. ပတဘူၣ်ထီၣ်ဘါထီၣ်ယွၤကိးမုၢ်နံၤဒဲး, ပသးတကဲဘူးဒီးကစၢ်ယွၤကိးမုၢ်နံၤဒဲး. အဃိန့ၣ် တၢ်စံးထီၣ်ပတြၢၤသ့ၣ်တဖၣ်န့ၣ် ကစၢ်ယွၤတတူၢ်လိာ်ဘၣ်. တၢ်လုၢ်လၢကစၢ်ယွၤတူၢ်လိာ်န့ၣ် ကစၢ်ယွၤလီၣ်ဖျါထီၣ်စိကမီၤလီၤ. နမ့ၢ်ကဲတၢ်လုၢ်နၢမူစီဆှံလၢကစၢ်ယွၤအဂီၢ်န့ၣ် ကစၢ်ယွၤလီၣ်ဖျါထီၣ်စိကမီၤလီၤ ဒီပုၢ်ဝဲၢ်. အၤမ့ၣ်. အဃိန့ၣ် ထါစံးထီၣ်ပတြၢၤ 49, 47 န့ၣ် ဆၢဖိ 1 န့ၣ်, ဒဲသုဆူကိးပသူထီၣ်လၢတၢ်သူၣ်ဖှံသးညီ, လဲၤဘါယွၤစ့လီၤမဲာ်မြၤတပျၢ်ကနၤ ဒဲကုတကဲဘၣ်. ဖဲအိၣ်ဆူၣ်အိၣ်ချ့ခါ တၢ်ဂံၢ်ဘါအိၣ်ခါ တအဲၣ်ဒိးဒဲကု တအဲၣ်ဒိးစံးထီၣ်ပတြၢၤကစၢ်ယွၤ တအဲၣ်ဒိးသူၣ်ဖှံသးညီ, ကစၢ်ယွၤဟ့ၣ်အီၤ, ကစၢ်ယွၤဟ့ၣ်အီၤ freedom လီၤ ကိးမုၢ်နံၤဒဲး. ကဘၣ်သူၣ်ဖှံသးညီသးခုလၢကစၢ်အိၣ်သူၣ်ဘိယိ, ပှၤလၢအသးခုန့ၣ် အညါဘီၣ်လီၤ တၢ်အိၣ်ဆူၣ်အိၣ်ချ့ဂ့ၤဒီး တၢ်သးခုခီပညီနၢ်ပၢၢ်လီၤ. ပဝဲဒၣ်ပဟဲလီၤစၢၤလၢဒ်န့ၣ်ဒ်န့ၣ် ပဘၣ်ဘါယွၤဘၣ်ဆဲးသးအ့ၣ်တယ့ၢ် လၢပှၤလီၢ်ခံအီၤအသးပူၤအီၤတလိၤလီၤကဲ နတၢ်လုၢ်ကဘၣ်, အဝဲဟံးဒံးဂၤလၢအတၢ်အသးသ့ၣ်တဖၣ်န့ၣ် အန့ၣ်ဟီဒ်မုၣ်ကီၤလံၢ်ဟဲလံၣ်အီၤလီၤ. အတသ့ၣ်ညါလီၤအသး လၢကစၢ်ယွၤအမဲာ်ညါန့ၣ် လီၤမဲာ်ဆှးညါ, တနံၤဘၣ်တနံၤအတၢ်အိၣ်မူန့ၣ် တမ့ၢ်အိၣ်မူဒီးကစၢ်ယွၤ နဟဲလၢကစၢ်ယွၤခီၣ်ထံး နကဘၣ်ဟဲလၢ သး free, free spirit, သးမိၢ်ပၢ်ဖံဖုတၢ်လီၤစၢၤလီၤသွဲၣ်တၢ်လီၤမနုၤမနုၤမးတဘၣ်တပာ်ဘၣ်, နဘၣ်ပာ်တီၢ်ခွဲးလၢ ဘၣ်ဟဲလၢတၢ်ဆီၣ်လီၤသးဒီးစံးထီၣ်ပတြၢၤကစၢ်ယွၤ, လၢယဘူၣ်ထီၣ်ဘါထီၣ်ကစၢ်ယွၤ, ယ ready ကစၢ်ယွၤ ကွၢ်လၢနကမၤ, ကွၢ်လၢနကဘှီယတၢ်အိၣ်မူ, ကွၢ်လၢယွၤသးစီဆှံကမၤ, ကဘၣ်ဆီၣ်လီၤသးဟဲစံးထီၣ်ပတြၢၤကစၢ်ယွၤယါန့ၣ် တပျုၢ်ပ့ၤတၢ်အိၣ်မူ, တကဟဲစံးထီၣ်ပတြၢၤကစၢ်ယွၤ, ကလဲၤဘူၣ်ထီၣ်ဘါထီၣ်ကစၢ်ယွၤလၢတရီး, တကတဲာ်ကတီၤနီၢ်သးတၢ်အိၣ်မူနီၢ်သးနီတစဲးဘၣ်, နီၢ်သးအိၣ်ခဲအံၤယုၢ်နၤ ကစၢ်ယွၤကမၤယါလီၤ. တၢ်မ့ၢ်တဘၣ်သးအလီၢ်ဒီး မၤသကိးဒၣ် အိၣ်ထဲတၢ်သူၣ်က့သးကါ အိၣ်ထဲတၢ်မၤသကိးဒၣ်တၢ်ဖံးတၢ်ညၣ်, တၢ်ဖံးတၢ်ညၣ်န့ၣ် တန့ၢ်သါယွၤအဘီအမုၢ်ဘၣ် သုတသ့ၣ်ညါယါ. ကလၤတံ ဆၢဒိၣ် 5 ဆၢဖိ 19, 21 န့ၣ် မၤသကိးတၢ်ဖံးတၢ်ညၣ်လဲၤလဲၤ အတသ့ၣ်ညါလီၤသးလၢအမ့ၢ်ယွၤအဖိနီတစဲး. ကစၢ်ယ့ၣ်ၡူးခရံာ်ပှ့ၤကွံာ်အီၤ, ကစၢ်ယ့ၣ်ၡူးခရံာ်တ့လီၤလၢအက့ၢ်အဂီၤ, ကစၢ်ယ့ၣ်ၡူးခရံာ်တ့လီၤလၢအက့ၢ်အဂီၤ, ကစၢ်ယွၤတ့လီၤလၢအက့ၢ်အဂီၤ တသ့ၣ်ညါလီၤသး အတၢ်မ့ၢ်တၢ်အဃိန့ၣ် အထံၣ်လီၤအသးလၢအမ့ၢ်ပှၤတၢ်ဒဲးဘးဖိ, အတထံၣ်လီၤသးလၢအမ့ၢ်ယွၤအဖိ, အထံၣ်မ့ၢ်ထံၣ်ပှၤကညီမ့ၢ်ထံၣ်လီၤသးလၢယွၤအဖိန့ၣ် ကအိၣ်မူဒီးယွၤတၢ်ဘၣ်သးလီၤ, ကအိၣ်မူဒီးယွၤအဖိလီၤ. ကယဲၢ်မ့ၢ်အတၢ်မ့ၢ်တၢ်န့ၣ် ကဟံးဝဲ, ကဟံးဝဲအတၢ်မ့ၢ်တၢ်ခဲလၢာ်လီၤ. ကဟံးဝဲကစၢ်ယွၤအဖိ အသူးအသ့ၣ်လၤကပီၤခဲလၢာ်လီၤ. ခီဖျိလၢပတသ့ၣ်ညါလီၤပသးလၢပမ့ၢ်တၢ်, ပမ့ၢ်ယွၤအဖိအဃိန့ၣ်, ပမ့ၢ်ယွၤအတၢ်အဃိ ပကဲကစၢ်ယွၤအဃိန့ၣ် ပတနာ်ကလုၢ်ကထါဘၣ်. ပတသ့ၣ်ညါဘၣ်အဃိန့ၣ် ပအိၣ်မူပံးစလဲခၣ်တနံၤဘၣ်တနံၤ. Yes. Okay. ဒီပုၢ်ဝဲၢ်, လီၤသးအုးဒိၣ်မး, လီၤသးအုးဒိၣ်မး ဒီပုၢ်ဝဲၢ်. Hallelujah. လံ, ဝံယံးစက့လး အဆၢဒိၣ် 18 အဆၢဖိ 4 န့ၣ် ကွၢ်ကွၢ်, ပှၤအသးခဲလၢာ်မ့ၢ်ယတၢ် တဲဝဲ. နသးခဲလၢာ်န့ၣ် မ့ၢ်ဒၣ်ကစၢ်ယွၤတၢ်လီၤ. နမ့ၢ်ကစၢ်ယွၤအတၢ် နတသ့ၣ်ညါဘၣ်အဃိန့ၣ် တၢ်စံးထီၣ်ပတြၢၤအီၤ, ပှၤကစံးထီၣ်ပတြၢၤကစၢ်ယွၤအီၤ, နသးပူၤအိၣ်လၢ evil spirit. ကွၢ်ကွၢ်, ပှၤသးခဲလၢာ်န့ၣ် မ့ၢ်ယတၢ် ကစၢ်ယွၤတဲ, နသးခဲလၢာ်န့ၣ် ပှၤသးခဲလၢာ် သုသးခဲလၢာ် မ့ၢ်ကစၢ်ယွၤတၢ်လီၤ. နမ့မ့ၢ်ကစၢ်ယွၤန့ၣ် ကစၢ်ယွၤအ nature န့ၣ် မ့ၢ်ဒၣ်တၢ်စံးထီၣ်ပတြၢၤလီၤ. နတဘၣ်ဆိကမိၣ်လၢတၢ်စံးထီၣ်ပတြၢၤန့ၣ် လၢက့ၤထီၣ်လၢမူခိၣ်သံမးက့ၤစံးဒီး, ပှၤတဂၤလၢအဒိးန့ၢ်ဘၣ်တၢ်အိၣ်ဖျဲၣ်ခံစုတစု, ပှၤလၢအဒိးန့ၢ်ဘၣ်ယွၤအသးသ့ၣ်တဖၣ်န့ၣ် အစံးထီၣ်ပတြၢၤ အဝဲန့ၣ် မူခိၣ်ဘီမုၢ် automatic ဟဲအိၣ်လၢအပူၤလီၤ. ယွၤအဘီမုၢ်ဟဲအိၣ်လၢအပူၤဒီး အဝဲစံးထီၣ်ပတြၢၤကစၢ်ယွၤမုၢ်ဆါဆဲးလၢမုၢ်ဆါလီၤ. အသးစဲဘူးလိာ်ကစၢ်ယွၤလီၤ. သ့ၣ်ညါ အဃိန့ၣ် ပှၤနီၢ်ခိကွၢ်ဝဲတလိၤဘၣ်. တၢ်ဖံးတၢ်ညၣ်န့ၣ် မၤအၢမၤသီပှၤနီၢ်ခိဖိလီၤ တဲဝဲ. တၢ်ဖံးတၢ်ညၣ်န့ၣ် မၤအၢပှၤသဘျ့လီၤ. အဃိန့ၣ် ဒီပုၢ်ဝဲၢ်, တၢ်ဖံးတၢ်ညၣ်န့ၣ် စီၤအၤဘြၤဟၣ် ကစၢ်ယွၤမၢနီၢ်ဟးထီၣ်ဂ့ၤ, ဒ်န့ၣ်အသိး နဂ့ၤ နကဘၣ်နီၢ်ဟးထီၣ်ဂ့ၤလီၤ. နကဘၣ်နီၢ်ဟးထီၣ်ကိးမုၢ်နံၤလၢအအိၣ်လၢနပူၤ, ကိးမုၢ်နံၤအမၤတၢ်လီၤ. နကဘၣ်ပျၢ်ထီၣ်ကိးမုၢ်နံၤလီၤ. နကဘၣ်သမၢဂီၤကိးမုၢ်နံၤဒဲးလီၤ. တၢ်ညၣ်တခါန့ၣ်, တၢ်ဖံးတၢ်ညၣ်န့ၣ်, အၤမ့ၣ်, မ့ၢ် အဃိန့ၣ် အစုအဘျီန့ၣ် ပဝဲသ့ၣ်တဖၣ် ဒီပုၢ်ဝဲၢ်သ့ၣ်, မ်ပသုတဘၣ်တၢ်လံၣ်လၢသူၣ်လၢသးန့ၣ်, အၤမ့ၣ်, မ်ပသုတဘၣ်တၢ်လံၣ်လၢသူၣ်လၢသးန့ၣ်, ဟါလ့လူယၤ. မုၢ်တနံၤ နက့ၤကၠီၤဝဲဒီးနခြီ, နက့ၤကၠီၤဝဲဒၣ်သ့ၣ်တဖၣ် နက့ၤကၠီၤမုၢ်လၢ်လၢကစၢ်ယ့ၣ်ၡူးခရံာ်, နမ့တမ့ၢ် spiritual man ဘၣ်န့ၣ်, နမ့တမ့ၢ်တၢ်ဖံးတၢ်ညၣ်အကစၢ် တၢ်ဖံးတၢ်ညၣ်အသးဒီး, ယ့ၣ်ၡူးသ့ၣ်ညါတၢ်မးဒီပုၢ်ဝဲၢ်, တၢ်ခဲလၢာ်န့ၣ် spirit, အၤမ့ၣ်, spirit, spirit will move it, spirit will teach you, spirit will change your life. အဃိန့ၣ် တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤန့ၣ် အိၣ် powerful လီၤ ဒီပုၢ်ဝဲၢ်. နစံးထီၣ်ပတြၢၤကစၢ်ယွၤမး မ့ၢ်တန့ၢ်ဘၣ်န့ၣ် သရိာ်ဝဲန့ၣ်ဒုးလွဲၢ်လံ. အဝဲန့ၣ်ဆိကမိၣ်က့ၤအီၤ ကွၢ်ထံက့ၤအီၤ. ပဘၣ်ကွၢ်ထံက့ၤအီၤ ပဘၣ်ဆဲးကွၢ်က့ၤအီၤ. အအံၤ ယကတဲပျးသု လၢဝံယံးရမံယၤအဆၢဒိၣ် 31 အဆၢဖိ 33 န့ၣ်, မ့မ့ၢ်အအံၤ မ့ၢ်တၢ်အၢၣ်လီၤအီလီၤလၢယကအၢၣ်လီၤအီလီၤ ဒီးပှၤအံၣ်စရ့လးဖိ, ဒီးယကပာ်တၢ်သိၣ်တၢ်သီလၢအသးကံၢ်ပူၤတဝဲ. ယကပာ်တၢ်သိၣ်တၢ်သီလၢအသးကံၢ်ပူၤန့ၣ် အတဲဝဲမနုၤလဲၣ်, သးစီဆှံ, သးစီဆှံ, တမ့ၢ်လၢလ့ဖျၢသးဘၣ်, လ့ဖျၢတၢ်မၤသံတၢ်တဝဲ, မ့ၢ်သးန့ၣ်မၤမူတၢ် လံာ်စီဆှံတဲဝဲဒၣ်. အဃိန့ၣ်သးစီဆှံ, ဒီးယကကွဲးအီၤလၢအသးအလိၤ, ဒီးယကကဲထီၣ်အကစၢ်, တဝဲအကကွဲးနၤ, ယွၤသးစီဆှံ ယွၤအသး, ယကကဲထီၣ်အကစၢ်, ဒီးအဝဲသ့ၣ်တဖၣ်န့ၣ် ကကဲထီၣ်ယခ့ယပှၤလီၤ. ကစၢ်ယွၤအသးမ့ၢ်ဟဲလီၤ နကကဲထီၣ် နတလိၣ်န့ၢ် certificate နီတဘ့ၣ်ဘၣ်, လံာ်စီဆှံဒီဘ့ၣ်န့ၢ် certificate နီ, အကကဲထီၣ်ကစၢ်ယွၤအခ့အပှၤလီၤ. သးဝဲန့ၣ်ဒိးမၢသး, လံာ်ဧ့ၤဘြံၤဆၢဒိၣ် 1 ဆၢဖိ 14 န့ၣ် သးဝဲန့ၣ်ဒိးမၢသး. နကဲထီၣ်ကစၢ်ယွၤအခ့အပှၤဒၣ်ဝဲ, ယ့ၣ်ၡူးဟဲအိၣ်လၢနပူၤန့ၣ်, နတမၤဘၣ်အတၢ်န့ၣ်အိၣ်ကဲဘၣ်. အၤမ့ၣ်. အနကဘူၣ်ထီၣ်ဘါထီၣ်ယွၤ, ကစၢ်ယွၤကပြုပြင်နၤလီၤတံၢ်လီၤ. ကစၢ်ယွၤကပြုပြင်နၤဖးန့ၣ်လီၤ. ကးလၢယၤ, ယၤယဘၣ်ထံးဝဲမး ယသ့ၣ်ညါလီၤ. ဖိလၢသးအဲၣ်န့ၣ်သးတီၢ်ဝဲ, ကစၢ်ယွၤကဂဲၤနၤ, သးစီဆှံကဂဲၤနၤ day by day လီၤ. အနံၣ်လၢအဆံဂ့ၤတလွးဘၣ်. သးစီဆှံကမၤတၢ်ဘူးထီၣ်နၤ, တၢ်လၢပှၤကညီန့ၣ် နမ့ၢ်ဒိးန့ၢ်ဝဲသးစီဆှံတခါလီၤတံၢ်လၢနတၢ်အိၣ်မူန့ၣ်, ယတဲနၤသးတခါန့ၣ် ယၤမး ယနၢ်ပၢၢ်ကစၢ်ယွၤတလၢာ်, အတၢ်ဂ့ၤတၢ်ဝါသ့ၣ်တဖၣ်တလၢာ်ဘၣ်ဒီပုၢ်ဝဲၢ်, ယတကၠိဘူးနီတဘျီဘၣ်လၢယတၢ်အိၣ်မူန့ၣ်, ယဖှံကဲဘဲ ယဂံၢ်ယဘါပှဲၤထူယတူၢ်ဘၣ်ဒ်သိး, ယနီၣ်ကါညါစးလၢ New York တုၤလၢ Saint Paul 16 နၣ်ရံၣ်, 16 နၣ်ရံၣ်က့ၤဒီးလၢ Lake လၢ Omaha န့ၣ် 6 နၣ်ရံၣ်, ယနီၣ်ကါ ယတဘၣ်နီ ယတဘၣ်သးမံဘၣ်, ယတဘၣ်သးလီၤဘှံးဘၣ်, ဟဲက့ၤတၢ်ရဲၣ်တနၤဃီ လၢယဟံၣ်န့ၣ်, နီၣ်ကါဒီနံၤဒီနၤဘၣ်နီတမံၤဘၣ်, တတူၢ်ဘၣ်တၢ်နီတမံၤဘၣ်, ဖှံကဲဘဲတဘၣ်သးမံဘၣ်, ကစၢ်ယွၤဟ့ၣ်နၤ တၢ်ဂံၢ်တၢ်ဘါ supernatural တခါန့ၣ် ဒီပုၢ်ဝဲၢ်လၢယတၢ်အိၣ်မူယတပလၢၢ်ဘၣ်နီတဘျီဘၣ်, ယပလၢၢ်ဘၣ်ဖဲမဟါ တနွံခံနွံန့ၣ် ကစၢ်ဧၢ, ကစၢ်ယွၤ သးစီဆှံနီၣ်န့ၢ်နက လီၤကစၢ်ယွၤပာ်ဖျါလီၣ်ဖျါနၤ တၢ်လၢအဘျးသးအနီၢ်သးလၢနသးပူၤသ့ၣ်တဖၣ်န့ၣ် ကစၢ်ယွၤ သးစီဆှံမၤစၢၤနၤလၢ နတအိၣ်ဒီးပှၤတၢ်ဒူၣ်တၢ်ဆၢနီတမံၤလၢၤဘၣ်, ကစၢ်ယွၤပာ်ဖျါနသးန့ၣ်ကဆှီ ဒီးယၤခုမုၢ် တၢ်သ့ၣ်တဖၣ်န့ၣ် ဒီပုၢ်ဝဲၢ်အံၤ သးစီဆှံအတၢ်မၤဂ့ၤသ့ၣ်တဖၣ်န့ၣ်, အဃိန့ၣ် ကစၢ်ယွၤအခ့အပှၤသ့ၣ်တဖၣ် ဘၣ်မနုၤပျၢ်ဝဲတၢ်ကမၣ်ကဲလဲၣ်, ဘၣ်မနုၤတထံၣ်ကမၣ်ပှၤညီလဲၣ်, ပျၢ်ပှၤညီန့ၣ် ပှၤစီၤပီလူးဒိးန့ၢ်ဝဲသး, ပှၤကွံာ်အီၤလၢလၢ ပှၤတီၢ်လၢလၢဂ့ၤ အဝဲ အသးကံၢ်ပှၤညီဘၣ်, အဝဲမၤကစၢ်ယွၤမၤတၢ်မၤဆီၣ်လီၤသးတုၤလၢအကတၢၢ်န့ၣ်, တုၤလၢအတၢ်အိၣ်မူကတၢၢ်န့ၣ် တၢ်ဂ့ၢ်ဝဲလီၤသးသ့ၣ်တဖၣ်န့ၣ် ခရံာ်အသး, နလိၣ်ဘၣ်ဝဲခရံာ်အသးလၢနတၢ်အိၣ်မူလၢနကသ့ၣ်ညါဝဲတၢ်ဘျုးတၢ်ဖှိၣ်, အမ့ၢ်ဟဲအိၣ်လၢနသးပူၤန့ၣ် နတအဲၣ်ဒိးသူၣ်ကံၢ်သးကါဝဲနီတဂၤဘၣ်. နမၤလၢနဂံၢ်နဘါတန့ၢ်ဘၣ် နကအဲၣ်နဒီပုၢ်ဝဲၢ် နီၢ်စဲးဘၣ် နလိၣ်ဘၣ်သးစီဆှံဝဲန့ၣ်လီၤ, နလိၣ်ဘၣ်ဝဲန့ၣ်လီၤ. ဒ်သိးတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, တၢ်သးစဲဘူးဒီးကစၢ်ယွၤမုၢ်ဆါဆဲးလၢမုၢ်နၤ တၢ်ဒုးအီၣ်တၢ်အီမ့ၢ်ဂ့ၤ, ယဟဲက့ၤလၢ New York ဒီး လၢ Syracuse န့ၣ် ကစၢ်ယွၤသးဆှၢလၢဒုၣ်တၢ်အီၣ် ယဒုၣ်တၢ်အီၣ်လဲၤလိာ် ယနီၣ်ကါလဲၤလိာ်ဒီနံၤဂ့ၤ ယတဘၣ်နီတမံၤဘၣ်, ဒီနံၤတသီသီခံသီသီ ယတဘၣ်နီတမံၤဘၣ်. ဒုၣ်တၢ်အီၣ် နီၣ်ပယၤကါ ဒီနံၤနံၤဒီနံၤနံၤ အိ ဆူၣ်တ့ၢ် သု experience သုတ experience ဘၣ်န့ၣ် ကစၢ်ယွၤအသးစီဆှံခရံာ်အသးဘၣ်န့ၣ် သုမ့ၢ်တ experience ဘၣ်ကိးကစၢ်ယ့ၣ်ၡူးခရံာ်ဒီး သုကဘူၣ်ထီၣ်သုကတူၢ်လိာ်က့ၤ ဒီးဝဲတူၢ်လိာ်က့ၤခရံာ်, နနၢ်တပၢၢ်ဘၣ်, ဘၣ်ဆၣ်နာ်က့ အိးထီၣ်နသး ဆီၣ်လီၤနသး, နမ့ၢ်ဆီၣ်လီၤနသးန့ၣ် ကစၢ်ယွၤကမၤတၢ်လီၤ. ကစၢ်ယွၤကဟ့ၣ်နၤလီၤ. ကစၢ်ယွၤကမၤတၢ်လီၤ. အၤမ့ၣ်. အဃိန့ၣ် ယအဲၣ်ဒိး sharing ဘၣ်ဃးဒီးတၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤလၢကစၢ်ယွၤခဲမုၢ်မဆါတနံၤညါ ကစၢ်ယွၤတဲ ကစၢ်ယွၤအဆၢန့ၣ် အလၤကပီၤတအိၣ်လၢၤဘၣ်, presence တအိၣ်လၢၤဘၣ်, ကစၢ်ယွၤအ glory တအိၣ်ဘၣ်, ဆၢတဖျၢၣ်န့ၣ် နကွၢ်န့ၣ်သ့ၣ်ညါလီၤ. တၢ်လုၢ်ဟံၣ်လၢအိၣ်ဒီးတၢ်ဘါထုကဖၣ်န့ၣ် တၢ်လုၢ်ဟံၣ်အိၣ် တၢ်လုၢ်ဟံၣ်တဖျၢၣ်အိၣ်ဒီးတၢ်ဘါထုကဖၣ်, တၢ်လုၢ်ဟံၣ်မ့ၢ်အိၣ်ဒီးတၢ်စံးထီၣ်ပတြၢၤ, တၢ်လုၢ်ဟံၣ်မ့ၢ်အိၣ်ဒီးတၢ်ဒုးတၢ်အီၣ်, တၢ်လုၢ်ဟံၣ်မ့ၢ်အိၣ်ဒီးတၢ်သးစဲဘူးဒီးကစၢ်ယွၤန့ၣ် ကစၢ်ယွၤအလၤကပီၤဖျါလၢနတၢ်အိၣ်မူလီၤ. နမၤတန့ၢ်ဘၣ်, နလိၣ်ဝဲဒၣ်ပှၤမၤစၢၤသးစီဆှံလီၤ. အၤမ့ၣ်. သးစီဆှံမ့ၢ်ဟဲလီၤလၢနလိၤန့ၣ် နကကဲထီၣ်တၢ်အုၣ်သး, တဲဝဲလံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် နကကဲထီၣ်တၢ်အုၣ်သးတုၤလၢစၤမရံ တုၤလၢဟီၣ်ခိၣ်ကတၢၢ်. ဟၤလ့လူယၤ, ကစၢ်ယွၤန့ၣ် အ power အိၣ်, ကစၢ်ယွၤန့ၣ် အစိကမီၤအိၣ်, ကစၢ်ယွၤန့ၣ်မၤတၢ်သ့. You don't need certificate, you need the Holy Spirit, you need the Holy Ghost, you need the anointing. You don't need the clothes. You don't need the crown. You need Holy Spirit to the true worshiper. In Jesus' name, you are free. Amen. God bless you all. Yes. Thank you, Jesus. Thank you, Holy Spirit. Thank you, Holy Spirit. Thank you, Jesus. Glory to glory. Glory to God. အဝဲန့ၣ် ဒီပုၢ်ဝဲၢ် ပှၤလၢအနၢ်ဟူဒီးအမၤဝဲသ့ၣ်တဖၣ်န့ၣ် ကစၢ်ယွၤဒိလီၤလၢပှၤလၢအသူၣ်ဟံၣ်လၢလၢခိၣ်, ပှၤလၢအသူၣ်ဟံၣ်လၢမဲာ်ခိၣ်န့ၣ် နၢ်ဟူဂ့ၤတမၤလီၤပှီၢ်လီၤ. နမ့ၢ်တသူၣ်ထီၣ်ဟံၣ်လၢ နသူၣ်ဟံၣ်လၢမဲာ်မုၢ်ခိၣ် နကသူၣ်ဟံၣ်လၢလၢခိၣ်လဲၣ်. Your choice. Yes. Okay နီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်. God bless. Peace. Peace. Amen. Peace. May the Lord bless your soul. May the Lord bless your spirit. May the Lord bless your heart, bless your body, bless your soul, to be glory, to be worship every day. If you want to be filled the Holy Ghost, you have to make melody and then worship every day. Read Bible every day, fasting, read Bible every day. Stay close to God. Your heart need to close to God every day, and then you will be filled the Holy Ghost. When you do every day, every year, a year and year, you will be filled, dude. Yeah, focus your calling. အဃိန့ၣ် ကစၢ်ယွၤကဟ့ၣ်ကွၢ်လၢအ glory အိၣ်ဧါ, ဆၢလၢအ glory အိၣ်န့ၣ် ကစၢ်ယွၤလၤကပီၤ, ဆၢလၢအ glory တအိၣ်ဘၣ်န့ၣ် I don't know you. နကိးကစၢ်ယွၤ ယတသ့ၣ်ညါနၤဘၣ်, နကိးကစၢ် ကစၢ်ယတသ့ၣ်ညါဘၣ် ဒီပုၢ်ဝဲၢ်. Yeah. နနီၢ်ခိလၢကဘၣ်မ့ၢ်လၢတၢ်လုၢ်, လၢတၢ်လုၢ်လၢတၢ်စံးထီၣ်ပတြၢၤ, တၢ်လုၢ်လၢတၢ်ဘူၣ်ထီၣ်ဘါထီၣ်ယွၤ, တၢ်လုၢ်လၢတၢ်ဒုးတၢ်အီၣ်, တၢ်လုၢ်လၢ ယနၢဘူၣ်ဘၣ်ကစၢ်ယွၤဒီး တၢ်လၢနမၤန့ၣ် ကစၢ်ယွၤအလၤကပီၤဖျါထီၣ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်. Hallelujah. Praise the Lord.